လၢအမၤနၢၤတၢ်လၢဟီၣ်ခိၣ်ချၢသ့ၣ်တဖၣ်, ပကတဲလၢ successful persons, ဘၣ်ဆၣ်ဒီးပှၤသ့ၣ်တဖၣ်အံၤန့ၣ် တနီၤနီၤန့ၣ် တမၤနၢၤဟီၣ်ခိၣ်, ဟီၣ်ခိၣ်မၤနၢၤက့ၤအီၤ ပှၤလၢအမၤနၢၤတၢ်န့ၣ် နမ့ၢ်ကွၢ်ဒီးအိၣ်ဒီးအကျိၣ်အစ့အလီၢ်အလၤ, တၢ်သးဝံၣ်တၢ်သ့, ပှၤလၢ popular သ့ၣ်တဖၣ်, ပှၤသ့ၣ်ညါအါ ပှၤပာ်အီၤလၢပှၤလၢအမၤနၢၤတၢ် ဘၣ်ဆၣ်သနာ်က့န့ၣ် အဝဲသ့ၣ်မ့ၢ်ဟီၣ်ခိၣ်ဝဲတမၤနၢၤဝဲ, ဟီၣ်ခိၣ်ဝဲတမၤ, ဟီၣ်ခိၣ်မၤနၢၤက့ၤအီၤ, မုၣ်ကီၤလံၢ် အမဲာ်ချံ တၢ်ထံၣ်သ့ၣ်တဖၣ်, တၢ်သ့ၣ်တဖၣ်အံၤ, ဝဲဒၣ်ပမၤလိသကိးတၢ်ဂ့ၢ်ဝဲ, ဝဲဒၣ်မ့ၢ်ပကမ့ၢ်ပှၤလၢအမၤနၢၤဟီၣ်ခိၣ်, မ့ၢ်တၢ်ဂ့ၢ်မိၢ်ပှၢ်လၢတဟါညါန့ၣ်လီၤ. ပှၤကူၣ်ဘၣ်ကူၣ်သ့တဂၤတဲဝဲဒၣ်ဒ်အံၤ, ပှၤမ့ၢ်မၢနဃုထၢတၢ်မံၤဟူသၣ်ဖျါ, ဒီးတၢ်မၤတၢ်ဆူၣ်ဆူၣ်န့ၣ်, တဘၣ်ဃုထၢတၢ်မံၤဟူသၣ်ဖျါတဂ့ၤ. တၢ်အံၤန့ၣ် အိၣ်ဒီးအဒုၣ်အဒါ တၢ်တြီမၤတံာ်တာ်အါမးလီၤ. မ့မ့ၢ်ဃုထၢနဲ တၢ်ဖံးတၢ်မၤဆူၣ်ဆူၣ် hard working တက့ၢ်. နမ့ၢ်မၤတၢ်ဆူၣ်ဆူၣ်န့ၣ် တၢ်မံၤဟူသၣ်ဖျါကဟဲပိာ်ထီၣ်အခံ automatically န့ၣ်လီၤ. နမ့ၢ်မၤတၢ်ဆူၣ်ဆူၣ်န့ၣ် တၢ်မံၤဟူသၣ်ဖျါသ့ၣ်တဖၣ်ဒီး ကဟဲပိာ်လီၤအခံသပှၢ်ကတၢၢ်လီၤမ့ၢ်နီၤ. ပှၤဟီၣ်ခိၣ်ဖိသ့ၣ်တဖၣ် အဲၣ်ဒိးကဲထီၣ်ပှၤမၤနၢၤတၢ် successful person သ့ၣ်တဖၣ် လၢဟီၣ်ခိၣ်ချၢတဂၤလီၤ. ဘၣ်ဆၣ်လၢကကဲထီၣ်ပှၤမၤနၢၤဟီၣ်ခိၣ်တဂၤန့ၣ် အတၢ်ပာ်လီၤအသး အတၢ်ကတဲာ်ကတီၤတၢ်စှၤဝဲဒၣ်ဒိၣ်မးန့ၣ်လီၤ. အဝဲသ့ၣ်မ့ၢ်အဲၣ်ဒိးကဲထီၣ်ပှၤမၤနၢၤတၢ် ပှၤဒ့တၢ်ဖျဲးတၢ် ပှၤသးဝံၣ်တၢ်သ့ အဲၣ်ဒိးကဲထီၣ်ပှၤမံၤဟူသၣ်ဖျါ အဲၣ်ဒိးကဲထီၣ်ဝဲဒၣ် ပှၤဒိၣ်ကျိၣ်ဒိၣ်စ့ တၢ်လီၢ်တၢ်လၤလၢအထီၣ်ပှၤကူၣ်ဘၣ်ကူၣ်သ့ ကျဲးစၢးဝဲအါမးလီၤ. ဘၣ်ဆၣ်လၢကတဲာ်ကတီၤသးလၢကမၤနၢၤဟီၣ်ခိၣ်အီၤန့ၣ် တၢ်ကတဲာ်ကတီၤသးစှၤဝဲဒၣ်န့ၣ်လီၤ. ပကစၢ်ခရံာ်စံးဝဲဒၣ်ဒ်အံၤ, ယစံးဘၣ်တဲဘၣ်သုတၢ်န့ၣ်တဖၣ် ဒ်သိးသုကအိၣ်ဒီးတၢ်ဃူတၢ်ဖိးလၢယပူၤလီၤ. လၢဟီၣ်ခိၣ်အံၤန့ၣ် သုကဘၣ်တၢ်ဖှီၣ်လီၤ. ဘၣ်ဆၣ်ဘၣ်သုတၢ်ဃူတလ့ၢ်တဂ့ၤ, ယမၤနၢၤလံဟီၣ်ခိၣ်လံ. ကစၢ်ခရံာ်အီၤန့ၣ် တဲသးမၤနၢၤဟီၣ်ခိၣ်အံၤ, အဝဲန့ၣ် ကစၢ်ယ့ၣ်ၡူးခရံာ်န့ၣ် တဝဲတအဲၣ်ဒိး popular ဘၣ်, တအဲၣ်ဒိးမံၤဟူသၣ်ဖျါဘၣ်, တအဲၣ်ဒိးလၢအဝဲကဲထီၣ်ပှၤမံၤဟူသၣ်ဖျါ ပှၤလၢကမၤနၢၤတၢ်လၢဟီၣ်ခိၣ်ချၢဘၣ်နီၤ, တမ့ၢ်ဘၣ်. အဝဲမၤနၢၤဟီၣ်ခိၣ်, မ့ၢ်လၢမၤနၢၤဟီၣ်ခိၣ်အဃိန့ၣ် ကဲပှၤဟီၣ်ခိၣ်ဖိသၢဖုတပူန့ၣ် ပိာ်ကစၢ်ခရံာ်အခံလီၤ. ဆိၣ်ဂ့ၤနၤ ကစၢ်ယ့ၣ်ၡူးခရံာ်လီၤ. ကစၢ်ခရံာ်အိၣ်လၢပပူၤလီၤ. ကစၢ်ခရံာ်လၢအိၣ်လၢပပူၤ သးစီဆှံလၢအိၣ်လၢပပူၤတဂၤအံၤန့ၣ် ဒိၣ်န့ၢ်ဒံးပဒုၣ်ပဒါလၢအိၣ်လၢတၢ်ချၢတဂၤန့ၣ်လီၤ. တဂ့ၤညါလၢပသရၣ်မူချ့ကဖးန့ၢ်ဝဲ 1 ယိၤဟၣ် 4 အဆၢဖိ 4, 1 ယိၤဟၣ် အဆၢဒိၣ် 4 ဒီးအဆၢဖိ 4, ဖိဆံးသ့ၣ်ဧၢ, သုဝဲသ့ၣ်အံၤသုဘၣ်ဃးဒီးယွၤ, ဒီးမၤနၢၤမၤဃၣ်လံအဝဲသ့ၣ်လံ. အဂ့ၢ်ဒ်အံၤ, ပှၤအိၣ်လၢသုပူၤဒိၣ်န့ၢ်ပှၤအိၣ်လၢဟီၣ်ခိၣ်အပူၤတက့ၢ်လီၤ. မ့ၢ် အဝဲလံာ်စီဆှံအဆၢတဲဘၣ်ပှၤလၢ ပဝဲပဘၣ်ဃးဒီးကစၢ်ယွၤ, ကစၢ်ယွၤဘၣ်ဃးဒီးပှၤလီၤ. အဃိသတးဒီး ကစၢ်ယွၤလၢအိၣ်လၢပပူၤ ခီဖျိသးစီဆှံအိၣ်လၢပပူၤတဂၤန့ၣ် ဒိၣ်န့ၢ်ဒံး ပှၤလၢအိၣ်လၢတၢ်ချၢမုၣ်ကီၤလံၢ်သ့ၣ်နီၤ မၤတဲန့ၣ်, အဃိသတးပမၤနၢၤဟီၣ်ခိၣ်ကဘၣ်သ့ဒ်ပကစၢ်ခရံာ်မၤနၢၤဟီၣ်ခိၣ်ဒ်န့ၣ် ပမၤနၢၤဟီၣ်ခိၣ်ကသ့, ဘၣ်သ့ဝဲသပှၢ်တၢၢ်န့ၣ်လီၤ. လၢခံတခါန့ၣ် ပှၤလၢအိၣ်ဖျဲၣ်ထီၣ်လၢကစၢ်ယွၤသ့ၣ်တဖၣ်, ဒီးလၢပှၤလၢအနာ်ယ့ၣ်ၡူး မ့ၢ်ယွၤအဖိခွါသ့ၣ်တဖၣ် ပှၤလၢအိၣ်ဖျဲၣ်လၢကစၢ်ယွၤသ့ၣ်တဖၣ် ဒီးပှၤလၢအနာ်ယ့ၣ်ၡူးခရံာ် ဒ်မ့ၢ်ယွၤအဖိခွါသ့ၣ်တဖၣ်န့ၣ် မ့ၢ်ပှၤနၢၤဟီၣ်ခိၣ်တဖၣ်န့ၣ်လီၤ. ပကဖးဒိကနၣ်သကိး 1 ယိၤဟၣ် 5 အဆၢဖိ 4 တုၤလၢ 5. 1 ယိၤဟၣ်, လံာ် 1 ယိၤဟၣ် အဆၢဒိၣ် 5 အဆၢဖိ 4 ဒီးတုၤလၢ 5. အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ်မ့ၢ်အအံၤ ပတၢ်နာ်လီၤ. မ့တမ့ၢ်ဘၣ်လၢအနာ်လၢကစၢ်ယ့ၣ်ၡူးမ့ၢ်ယွၤအဖိခွါန့ၣ်ဒီး မ့ၢ်မတၤမၤနၢၤဟီၣ်ခိၣ်တဂၤလဲၣ်. မ့ၢ် အဝဲန့ၣ် ပှၤလၢမၤနၢၤဟီၣ်ခိၣ် မ့ၢ်ဒၣ်ပှၤလၢအိၣ်ဖျဲၣ်ထီၣ်လၢကစၢ်ယွၤအပူၤသ့ၣ်တဖၣ်, တၢ်အိၣ်ဖျဲၣ်ထံဆံးတစုသ့ၣ်တဖၣ် ဒီးပှၤလၢအနာ်လၢကစၢ်ယ့ၣ်ၡူးခရံာ်မ့ၢ်ယွၤအဖိခွါသ့ၣ်တဖၣ်န့ၣ် ပှၤလၢအမၤနၢၤဟီၣ်ခိၣ်လီၤ. လၢပထံပကီၢ်ပူၤန့ၣ် ပကတဲလၢ professor အိၣ်တဂၤ အမံၤမ့ၢ်ဝဲဒၣ် ဦးဖေမောင်တင်, ပှၤဝဲန့ၣ်န့ၣ် အဝဲမ့ၢ်ပှၤ Buddhist ဖိတဂၤလီၤ. အဝဲမ့ၢ်ပှၤဖးဒိၣ်တဂၤလီၤ. ပှၤကူၣ်ဘၣ်ကူၣ်သ့ အဝဲလၢ ဝ့ၢ်တကူၣ် college ကၠိန့ၣ် အဝဲမ့ၢ်ဝဲဒၣ် professor လၢ Burmese ပေါ့နော်, Burmese major, လံာ်ပယီၤန့ၣ် အဝဲဘၣ်ပာ်အီၤလၢ မြန်မာစာ ပါမောက္ခ, အဝဲကဲလီၤပှၤခရံာ်ဖိဘၣ်န့ၣ်, ကဲလီၤပှၤခရံာ်ဖိဒီး ပှၤသုးကွၢ်အီၤ, သီခါလၢတၢ်သုးကွၢ်အီၤ တမ့ၢ်ဧၢ, နမ့ၢ်ပှၤဖးဒိၣ်တဂၤယံဧၢ, လၢနမ့ၢ်ပှၤ ကူၣ်ဘၣ်ကူၣ်သ့တဂၤ, နမ့ၢ်မၤမၤစၢ်ပာ်မီခးဖးဒိၣ်တဂၤ, ဘၣ်မနုၤအဃိနဘၣ်ကဲလီၤပှၤခရံာ်ဖိလဲၣ်. အဝဲတဲဆၢဝဲယိယိဖိလီၤ. တဲဝဲဒၣ် ယကၠီၣ်တန့ၢ်ဧၢ, ယကၠီၣ်တန့ၢ်ဘၣ်, တၢ်မၤတန့ၢ်ဘၣ်နီၤ. Buddhist အတၢ်သိၣ်လိနဲၣ်လိသ့ၣ်တဖၣ် တၢ်ကၠီၣ်တန့ၢ်ဘၣ်. အဃိန့ၣ် အဝဲတၢ်စံးဆၢယိယိလီၤ. အဃိသတးဒီး ပှၤလၢကမၤနၢၤဟီၣ်ခိၣ်ဝဲန့ၣ် မတၤကိၢ်လဲၣ်. ပှၤလၢအမၤနၢၤဟီၣ်ခိၣ်န့ၣ်မ့ၢ်ဒၣ်ပှၤလၢ စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်သ့ၣ်တဖၣ်န့ၣ်လီၤ. ပကထံၣ်ဘၣ်ပှၤအိၣ်ဝဲအါဂၤလၢကဲထီၣ်ပှၤမၤနၢၤတၢ် successful person သ့ၣ်တဖၣ်, ဘၣ်ဆၣ်တမၤနၢၤဟီၣ်ခိၣ်တၢ်ကီတၢ်ခဲ ဟီၣ်ခိၣ်တၢ်ကွဲန့ၢ်လွဲန့ၢ်ဘၣ်. မုၣ်ကီၤလံၢ်အတၢ်လ့ပစီစ့ၢ်ကီးမၤနၢၤတန့ၢ်ဘၣ်. အနီၢ်ကစၢ်ဒၣ်ဝဲအသွံၣ်အထံအဖံးအညၣ် အတၢ်သးကွံသ့ၣ်တဖၣ် ဘၣ်အဃိန့ၣ် အတၢ်အိၣ်မူလီၤမုၢ်လီၤပှီၢ်ဟးဂီၤကွံာ်ဝဲဒၣ်ခဲလၢာ်န့ၣ်လီၤ. န့ၣ်ပှၤတနီၤနီၤန့ၣ် မ့ၢ်ပှၤသ့ၣ်တဖၣ်လၢ အိၣ်ဒီးကျိၣ်အိၣ်ဒီးစ့ မ့ၢ်ကွၢ်လၢဟီၣ်ခိၣ် ပတၢ်ထံၣ်ဒံးဘၣ်န့ၣ် မ့ၢ်ပှၤလၢမၤနၢၤတၢ်တဂၤလီၤ. Successful လီၤပှၤန့ၣ် အဝဲအိၣ်ဒီးအဟံၣ်ဃီ အိၣ်ဒီး တၢ်မနုၤတၢ်ထူးတၢ်တီၤသ့ၣ်တဖၣ် အလီၢ်အလၤဖးထီ, ပှၤဒ်သိး Michael Jackson သ့ၣ်တဖၣ်န့ၣ် ပှၤန့ၣ်န့ၣ် မ့ၢ်ဟူသၣ်ဖျၢၣ်လီၤ ဟီၣ်ခိၣ်ဒီဘ့ၣ်ညါ အကျိၣ်စ့အါမး အဟံၣ်ဃီသ့ၣ်တဖၣ် တၢ်ပတဲအလီၢ်တအိၣ်ဘၣ် သုသ့ၣ်ညါအါန့ၢ်ယၤလီၤ. ပှၤသ့ၣ်တဖၣ်န့ၣ် ပထံၣ်ဘၣ်လၢအဝဲသ့ၣ်မူန့ၣ် တမၤနၢၤဟီၣ်ခိၣ်နီၤဘၣ်န့ၣ် အဖံးအညၣ်အသွံၣ်အထံ မၤနၢၤက့ၤအီၤ, မုၣ်ကီၤလံၢ်မၤနၢၤက့ၤအဝဲတၢ်အိၣ်မူန့ၣ် ပတဲလၢရှုံးလီၤ. They are failure. အဝဲတၢ်အိၣ်မူန့ၣ်ရှုံးလီၤ. အဃိန့ၣ် Einstein စံးဝဲဒၣ်ဒ်အံၤ, Albert Einstein မ့ၢ်နီၤ, အဝဲတဲဝဲဒၣ်ဒ်အံၤ, တဘၣ်ဆၢကဲထီၣ်ပှၤမၤနၢၤတၢ်တဂၤတဂ့ၤ, မ့မ့ၢ်ဆၢကဲထီၣ်ပှၤလၢအိၣ်ဒီးအလုၢ်အပှ့ၤတဂၤတက့ၢ်. ပဝဲသ့ၣ်တဖၣ်ပလုၢ်ပပှ့ၤကဘၣ်အိၣ်, နမ့ၢ်နကဲလီၤပှၤတဂၤလၢအိၣ်ဒီးမၤနၢၤတၢ်လၢဟီၣ်ခိၣ်တကပၤသနာ်က့န့ၣ် နလုၢ်နပှ့ၤမ့ၢ်တအိၣ်န့ၣ် နတကဲဘျုးကဲဖှိၣ်တၢ်နီတမံၤဘၣ်. နကလီၤဂာ်ဒီးထံပူၤလၢထံတအိၣ်ဘၣ်. ထံပူၤလၢထံတအိၣ်ဒၣ်န့ၣ် နလဲၤလၢကပၤနသးသူထံ နကလဲၤအိၣ်ထံထံတအိၣ်, အိၣ်ထဲတၢ်ကမှံတၢ်ကမီၤ တၢ်တဃၣ်သ့ၣ်တဖၣ်အိၣ်ဝဲဒၣ်န့ၣ် အိၣ်ထဲဒ့ၣ်အိၣ်တၢ်အိၣ်တံၤတူာ်ဒီး တၢ်အိၣ်ပူၤန့ၣ် နတၢ်လဲၤအိၣ်ကသ့ဒ်လဲၣ်. အဃိန့ၣ် တဘၣ်ဆၢကဲထီၣ်ပှၤမၤနၢၤတၢ်တဂၤတဂ့ၤ, မ့မ့ၢ်ဆၢကဲထီၣ်ပှၤလၢအိၣ်ဒီးအလုၢ်အပှ့ၤတဂၤတက့ၢ်. Jim Elliot ပှၤလၢလဲၤမၤတၢ်သးခုကစီၣ်လၢပှၤ Red India ဖိသ့ၣ်တဖၣ်လၢကီၢ်အမဲရကၤအဂီၢ်နီၤ, အဝဲဘၣ်တၢ်မၤသံအီၤတၢ်ဆါဆါဖိလီၤ, တၢ်ဆံဘျဲၣ်ဘျဲၣ်လီၤ, ဃုာ်ဒီးတံၤသကိးနွံဂၤ ဘၣ်တၢ်မၤသံအီၤဆူမဲာ်ကဲမဲာ်လီၤ. အဝဲ လၢအတၢ်မၤတၢ်သးခုကစီၣ်ဒ်အံၤအဃိန့ၣ် ပထံၣ်ဘၣ်လၢ ပှၤအါဂၤ ပတဲဒ်လဲၣ် ခီဖျိလၢအဝဲတၢ်လဲၤခီဖျိမၤန့ၢ်တၢ်မၤလိမၤန့ၢ်တၢ်ဂံၢ်တၢ်ဘါအါမးဒီး အဝဲတၢ်ကွဲးသ့ၣ်တဖၣ်န့ၣ် လၢအဂ့ၤန့ၣ်အိၣ်အါမးလီၤ. ပှၤတုၤမုၢ်မဆါတနံၤအံၤ ပှၤယီၤထီၣ်က့ၤဘၣ်နီၤ. အဝဲတဲတၢ်ကတိၤတဘီစ့ၢ်ကီးဖဲဒ်အံၤ, ကစၢ်ယွၤဧၢ, ယတဃ့လၢယကအိၣ်မူဘၣ်အါနံၣ်အါလါန့ၣ်ဘၣ်. မ့မ့ၢ်ယဃ့လၢယတၢ်အိၣ်မူကကဲထီၣ်တၢ်လုၢ်ပှ့ၤဒိၣ်ဒ်နၤအသိးန့ၣ်လီၤ. အဝဲဆၢကဲထီၣ်ဒ်ကစၢ်ယ့ၣ်ၡူးခရံာ်အသိး အိၣ်မူတထီဘၣ်. သနာ်က့န့ၣ်ဒီး ကဲထီၣ်တၢ်လုၢ်ပှ့ၤဒိၣ်ပှၤအါဂၤအဂီၢ် ဒ်ကစၢ်ခရံာ်အသိးန့ၣ်လီၤ. ဒီးအဝဲတၢ်ကတိၤအဂၤတဘီန့ၣ်စံးဝဲဒၣ်, တၢ်လၢပဟံးဃာ်ပၢၤဃာ်တန့ၢ်သ့ၣ်တဖၣ်, ပှၤလၢဟံးဃာ်ပၢၤဃာ်တန့ၢ်ဘၣ်, တၢ်လၢဟံးဃာ်ပၢၤဃာ်တန့ၢ်ဒီး ဟ့ၣ်ခီဟ့ၣ်နီၤလီၤဝဲသ့ၣ်တဖၣ်န့ၣ် မ့ၢ်ပှၤအကူၣ်ဘၣ်ကူၣ်သ့သ့ၣ်တဖၣ်လီၤ. မ့မ့ၢ်ပှၤလၢဟံးဃာ်ပၢၤဃာ်တၢ်လၢကအိၣ်လီၤထူလီၤယိာ်သ့ၣ်တဖၣ်န့ၣ် မ့ၢ်ပှၤကူၣ်ဘၣ်ကူၣ်သ့တဂၤစ့ၢ်ကီးန့ၣ်လီၤ. အဝဲတဲလၢကလီၤဝါကျိာ်နီၤ, He is no fool who gives what he cannot keep to gain what he cannot lose. ယတပၢနုာ်ဖဲဘၣ်နီၤ, ဘၣ်ဆၣ်သနာ်က့နီၤ, အဝဲတၢ်ကတိၤဝဲန့ၣ် ခီဝဲန့ၣ် ပှၤတဂၤလၢ ဟံးဃာ်ပၢၤဃာ်တၢ်လၢဟါမၢ်တသ့နီတဘျီဘၣ်န့ၣ် အဝဲမ့ၢ်ပှၤတဂၤလၢအမၤနၢၤတၢ်လီၤ. မ့မ့ၢ်ပှၤလၢအဟ့ၣ်ခီဟ့ၣ်နီၤလီၤ တၢ်လၢဟံးဃာ်ပၢၤဃာ်တန့ၢ်သ့ၣ်တဖၣ်ဒီး ပှၤန့ၣ်ပှၤကူၣ်ဘၣ်ကူၣ်သ့တဂၤလီၤ. အဝဲတဲန့ၣ်မ့ၢ်နီၤ. အဃိန့ၣ် ကစၢ်ခရံာ်စံးဝဲဒၣ်ဒ်အံၤ, အဂ့ၢ်ဒ်အံၤ, ပှၤမ့ၢ်မၤန့ၢ်ဘၣ်ဟီၣ်ခိၣ်ဒီဘ့ၣ်ညါသနာ်က့ အကစၢ်ဒၣ်ဝဲမ့ၢ်ဟါမၢ်, မ့တမ့ၢ်ဘၣ်မ့ၢ်ဟးဂီၤန့ၣ်ဒီး မ့ၢ်အန့ၢ်အဘျုးမနုၤတမံၤလဲၣ်. လံာ်လူၤကၣ် 9 ဆၢဖိ 25 တဲပှၤဒ်န့ၣ်လီၤ. အဃိန့ၣ် ကစၢ်ခရံာ်အဝဲတဲပှၤလီၤ. ပမ့ၢ်မၤန့ၢ်ဟီၣ်ခိၣ်ဒီဘ့ၣ်ညါ ပကဲထီၣ် successful person, ပှၤတဂၤလၢ ဒ်သိး Alexander the Great, Julius Caesar န့ၣ် ပှၤန့ၣ် အိၣ်ဒုးတၢ်ယၤတၢ်မၤန့ၢ်ဟီၣ်ခိၣ် တၢ်သ့ၣ်တဖၣ်အါမးဘၣ်နီၤ. ဘၣ်ဆၣ်အကစၢ်ဒၣ်ဝဲ ဟါမၢ်ဒံး တသ့ၣ်ညါကစၢ်ယ့ၣ်ၡူးခရံာ်ဘၣ်. မ့တမ့ၢ်ဘၣ်ဒီး မ့ၢ်ဟးဂီၤန့ၣ်ဒီး မ့ၢ်အန့ၢ်အဘျုးမနုၤတမံၤလဲၣ်. နပှ့ၤက့ၤနသးသမူလၢလုၢ်ဒိၣ်ပှ့ၤဒိၣ် ထဲသိး universe ဒီတခါညါန့ၣ် နကလဲၤပှ့ၤက့ၤအီၤလၢမနုၤလဲၣ်. နသးသမူမ့ၢ်လီၤမၢ်န့ၣ် ပမ့ၢ်ဒၣ်ပှၤသမှံ ပှၤလဲၤတၢ်ဖိလၢဟီၣ်ခိၣ်ချၢသ့ၣ်တဖၣ်လီၤ. လၢဟီၣ်ခိၣ်ဝဲန့ၣ် ပမ့ၢ်ဒၣ်ပှၤလဲၤတၢ်ဖိလီၤ. ဒ်ပတဟဲစိာ်တၢ်နီတမံၤလၢဟီၣ်ခိၣ်အသိးန့ၣ် ပကဟဲစိာ်တၢ်တၢ်န့ၣ်နီတမံၤစ့ၢ်ကီးဘၣ်. 1 ပ့းတရူး 2 အဆၢဖိ 11, လံာ်ဧ့ၤဘြံၤ 11:13, 1 တံၤမသ့း 6 အဆၢဖိ 7, ယအဲၣ်ဒိးလၢပသရၣ်မူချ့ကဖးန့ၢ်ဝဲဒီးပကဟံးန့ၢ်တၢ်ဂံၢ်တၢ်ဘါအီၤလီၤ. 1 ပ့းတရူး အဆၢဒိၣ် 2 ဒီးအဆၢဖိ 11, ပှၤလၢတၢ်အံၤအီၤသ့ၣ်ဧၢ, ယဃ့ကညးသုဒ်ပှၤတမှံၤ, ဒီးပှၤလဲၤတၢ်အသိး, ဟးဆှဲးတၢ်သးကွံဘၣ်ဃးဒီးတၢ်ဖံးတၢ်ညၣ် လၢအဒုးတၢ်ယၤတၢ်ဒီးပသူၣ်ပသးန့ၣ်တက့ၢ်. ဒ်န့ၣ်အသိး ဧ့ၤဘြံၤ အဆၢဒိၣ် 11 အဆၢဖိ 13, ဧ့ၤဘြံၤ အဆၢဒိၣ် 11 အဆၢဖိ 13, အဝဲသ့ၣ်ခဲလၢာ်န့ၣ် တန့ၢ်ဘၣ်တၢ်စံးပာ်ဘၣ်, ဒီးသံဝဲလၢတၢ်နာ်အပူၤလီၤ. မ့ၢ်အထံၣ်သကွံးတၢ်တဖၣ်န့ၣ်ဒီး ဖိးဝဲ, ဒီးအၢၣ်လီၤလၢအမ့ၢ်ပှၤတမှံၤ, ဒီးပှၤတခီဘီမုၢ်ဖိလၢဟီၣ်ခိၣ်ချၢလီၤ. ဒီးလၢဆူမဲာ်ညါတတီၤန့ၣ် 1 တံၤမသ့း, 1 တံၤမသ့း အဆၢဒိၣ် 6 အဆၢဖိ 7, 1 တံၤမသ့း အဆၢဒိၣ် 6 အဆၢဖိ 7, အဂ့ၢ်ဒ်အံၤ, ပတဟဲစိာ်တၢ်ဆူဟီၣ်ခိၣ်နီတမံၤဘၣ်, ဒီးတၢ်အိၣ်ဖျါလၢပက့ၤစိာ်တၢ်တသ့စ့ၢ်ကီးဘၣ်နီတမံၤဘၣ်. အဆၢဖိ 7. တၢ်ဘျုးဒိၣ်မးလီၤ. 1 ပ့းတရူး 2:11 န့ၣ် တဲဘၣ်ပှၤလၢ ပဝဲသ့ၣ်တဖၣ် ပသွံၣ်ပထံ ပဖံးပညၣ်အတၢ်ထုးဃၢပှၤ တၢ်သ့ၣ်တဖၣ်န့ၣ် မၤဟးဂီၤဘၣ်သ့လီၤ. ပမ့ၢ်ဒၣ်ပှၤတမှံၤဒီး လဲၤတၢ်လၢဟီၣ်ခိၣ်ချၢ တၢ်လၢပကဘၣ်သးစဲအီၤန့ၣ် တမ့ၢ်တၢ်အိၣ်လၢလၢ်ဘၣ်. ပကဘၣ်သးစဲတၢ်လၢအိၣ်လၢထးသ့ၣ်တဖၣ်အီၤနီၤ. လံာ်ဧ့ၤဘြံၤ 11:13 သရၣ်ဂ့ၤတဲဘၣ်ပှၤလၢပပၢ်လၢပျၢၤသ့ၣ်တဖၣ်န့ၣ် တၢ်စီၤအၤဘြၤဟၣ်ဒီး ပစီၤမိၤၡ့သ့ၣ်တဖၣ် ပပၢ်သ့ၣ်လၢပျၢၤသ့ၣ်တဖၣ်မ့ၢ်နီၤ. ပှၤတနီၤတဲတၢ်အဂ့ၤလၢဟီၣ်ခိၣ်ချၢတမၤန့ၢ်ဝဲအိၣ်အါမး. ဝဲခဲအံၤန့ၣ် မ့ၢ်ဘၣ်တဲန့ၣ် ပအိၣ်မူလၢစိၤဆၢကတီၢ်ခဲ ပမၤန့ၢ်တၢ်အဂ့ၤ, ပအိၣ်ဘၣ်လၢ aircon ပူၤ, ပအိၣ်ဘၣ်လၢ တၢ်မ့ၢ်ခုၣ်ဒီး ပမၤကိၢ်သွးလီၤ, ပဒၢးသ့အီၤလီၤ, ပဒိးဘၣ်သိလ့ၣ်သ့ၣ်တဖၣ်, ပလဲၤဘၣ်က့ၤဘၣ် ဘုၣ်ဘုၣ်ခုၣ်ခုၣ်, မ့ၢ်တဲန့ၣ်တၢ်လၢ ပကတဲဒီးပှၤဟီၣ်ခိၣ်ဖိကြၢးန့ၢ်ဘၣ်တၢ်အမုာ်တၢ်ခုၣ်သ့ၣ်တဖၣ်န့ၣ် ပှၤလၢပျၢၤသ့ၣ်တဖၣ်တမၤန့ၢ်, တမၤန့ၢ်ဝဲသနာ်က့န့ၣ်လီၤ. အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢနာ်ကစၢ်ယွၤ, ဒီးမ့ၢ်ပှၤသ့ၣ်တဖၣ်လၢမၤနၢၤတၢ်, မၤနၢၤတၢ် လၢတၢ်နာ်အဃိလီၤ. 1 တံၤမသ့း 6 အဆၢဖိ 9 န့ၣ် တဲဘၣ်ပှၤလၢ အဝဲန့ၣ် ဖျါလၢ ပဝဲသ့ၣ်တဖၣ်ဖဲအိၣ်လၢဟီၣ်ခိၣ်ချၢန့ၣ် တဟဲစိာ်တၢ်နီတမံၤဘၣ်. ပှၤဖိသၣ်ဖိလၢဟဲအိၣ်ဖျဲၣ်ထီၣ်ဒီး ဟဲစိာ်ဂုာ်ထူလွဲဝံၤတထံၣ်နီတဂၤအီၤနီၤ, ဟဲလံၣ်လၢာ်ဖဲထူဒီး မ့တမ့ၢ်ဒီး ဟဲတုၤဒၣ်န့ၣ် အိၣ်ဒီးတၢ်ထူးတၢ်တီၤတအိၣ်ဘၣ်. ဒ်န့ၣ်အသိးန့ၣ် ပှၤမ့ၢ်သံန့ၣ် ပှၤက့ၤ ယတထံၣ်ပှၤက့ၤစိာ်တၢ်နီတမံၤဘၣ်. ပှၤနၢ်ဂၤမုၢ်ဝဲဟဲသံလၢပကၠိန့ၣ် အဝဲၢ်ဟဲလၢတၢ်လီၢ်လၢစကဲန့ၣ် ဖဲအဝဲသံလၢအခီဝံၤန့ၣ် လၢအကလုာ်ပူၤန့ၣ် အဝဲၢ်ပၢနုာ်န့ၢ်မ့ၣ်အူဒၢတဖျၢၣ်, ဒီးယဒွးတၢ်ဝဲမ့ၢ်ကမၤမလဲၣ်, ဘၣ်ယွၤလၢအပုၢ်တထံၣ်တၢ် အပုၢ်က့ၤတၢ်မ့ၢ်နီၤ, တၢ်စူၢ်တၢ်နာ်မးတၢ်တအိၣ်တဝၣ်ဒံးဒီး ဒ်န့ၣ်စ့ၢ်ကီးမ့ၢ်နီၤ. ပှၤတနီၤနီၤန့ၣ်ဒီး အမိၢ်အပၢ်သံန့ၣ် ပၢနုာ်ဝဲဒၣ် တိၢ်လီၤဖှံသ့ၣ်တဖၣ် ပာ်လၢမဲာ်သၣ်ချံ တခီတဘ့ၣ်တခီတဘ့ၣ်မ့ၢ်နီၤ. တၢ်ဝဲန့ၣ်အခီပညီမလဲၣ် တနၢ်ပၢၢ်, အဝဲတဲဒၣ်ကဒိခးဂ့ၤ ကဒိခး, ပှၤခီဆူဘၣ်ကီထံကျိယၤဘၣ်, ထံကျိဘၣ်ခီန့ၣ် ကဘၣ်ခီဝဲန့ၣ် အတိၢ်မ့ၢ်တအိၣ်ကခီဒ်လဲၣ်, ဟ့ၣ်လီၤဝဲဒၣ်ကဒိခးဒ်ဒီး တၢ်လၢန့ၣ်တဘၣ်ဘၣ်, နကစိာ်ဘျုးကန့ၣ်လဲၣ်, အဝဲန့ၣ်မ့ၢ်တၢ်မၤလိလၢပဂီၢ်လၢပမ့ၢ်ဒၣ်ပှၤတမှံၤလီၤ, ပှၤလဲၤတၢ်ဖိလီၤ. ပကထံၣ်ဘၣ်တၢ်အုၣ်သးအိၣ်ဝးတရံးဝးအါမး, လၢပှၤတနီၤလၢဟီၣ်ခိၣ်အတၢ်ထံၣ်န့ၣ် မ့ၢ်ပှၤမၤနၢၤတၢ်သ့ၣ်တဖၣ်လီၤ. ကဲထီၣ်ပှၤမံၤဟူသၣ်ဖျါ ပှၤဒိၣ်ကျိၣ်ဒိၣ်စ့ ပှၤဖျိးစိ outstanding မ့ၢ်နီၤ, အိၣ်ဒီးလီၢ်လၤလၢအထီ ဒိၣ်စိဒိၣ်ကမီၤဘၣ်ဆၣ် မ့ၢ်လၢတမၤနၢၤဟီၣ်ခိၣ်ဘၣ်အဃိန့ၣ် အတၢ်မူဘၣ်ဟးဂီၤကွံာ်ဝဲ လီၤပှီၢ်ကွံာ်ဝဲဒၣ်န့ၣ်လီၤ. အဝဲမ့ၢ်ဘၣ်တဲဒိန့ၣ်အိၣ်အါမးလီၤ. ပသုတၢ်အိၣ်ဖှိၣ်ကးလီၤ. သုကထံၣ်ဘၣ် ပှၤအါမး, ပှၤကွၢ်နီၣ်ဝဲဒီး ပမ့ၢ်ပာ်ဖျါန့ၣ်အိၣ်အါမးလီၤ. ပှၤမံၤဟူသၣ်ဖျါ ပှၤဒိၣ်ကျိၣ်ဒိၣ်စ့, မ့ၢ်ကွၢ်လၢဟီၣ်ခိၣ်တၢ်ထံၣ်ဒ်ပှၤဒီးပှၤမၤနၢၤတၢ်လီၤ. ပှၤသးပှၢ်ဒီးတမၤနၢၤ, တနီၤနီၤမ့ၢ်နီၤ, တနီၤနီၤမၤနၢၤမး, တနီၤနီၤဒီး ပှၤသးပှၢ်အါတက့ၢ်ဝဲန့ၣ် တမၤနၢၤ, တမၤနၢၤဟီၣ်ခိၣ်, ဟီၣ်ခိၣ်ဆီၣ်သနံးအီၤ ဒီးအသွံၣ်ထံအဖံးညၣ် အတၢ် တမၤနၢၤဝဲအဃိသတး မၤကမၣ်ဘၣ်တၢ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အတၢ်အိၣ်မူဟးဂီၤကွံာ်ဒီး အတၢ်အိၣ်မူလီၤပှီၢ်ကွံာ်ဝဲဒၣ်ပထံၣ်ဘၣ်န့ၣ်လီၤ. စီၤပီလူးမ့ၢ်ပှၤတဂၤလၢမၤနၢၤဟီၣ်ခိၣ်လီၤ. ဒီးမ့ၢ်ပှၤတဂၤလၢပကွၢ်လိအီၤသ့လီၤ. အဝဲဒၣ် ပတဲ အဝဲအတၢ်ခူသူၣ်န့ၣ်တၢ်မနုၤလဲၣ်န့ၣ် အဝဲစံးဝဲဒၣ် ယသံဃုာ်ဒီးခရံာ်, ဒီးခရံာ်, ဒီးပျဲကစၢ်ခရံာ်ပၢတၢ်အိၣ်မူအဃိန့ၣ်လီၤ. ပကဖးဒိကနၣ်သကိးလံာ်စီဆှံခံတီၤအံၤမ့ၢ်နီၤ, ကလၤတံ 2 အဆၢဖိ 21, 1 ကရံၣ်သူး 15 အဆၢဖိ 30, 31, 31, ကလၤတံ အဆၢဒိၣ် 2 အဆၢဖိ 20, ကလၤတံ အဆၢဒိၣ် 2 အဆၢဖိ 20. ယဒိးသံဃုာ်လံယသးလၢထုးစုညါအလိၤဒီးခရံာ်န့ၣ်လံ. ဘၣ်ဆၣ်ဒီးယမုာ်လီၤ. ဘၣ်ဆၣ်တမ့ၢ်လၢဘၣ်ယၤဘၣ်, မ့ၢ်ခရံာ်မုၢ်လၢယပူၤလီၤ. ဒီးတၢ်လၢယမုၢ်လၢတၢ်ဖံးတၢ်ညၣ်အပူၤခဲကနံၣ်အံၤ, မ့ၢ်ယမုၢ်လၢတၢ်နာ်ဘၣ်ဃးဒီးယွၤအဖိခွါတဂၤ, လၢအအဲၣ်ယၤဒီးဟ့ၣ်လီၤကွံာ်အသးလၢယဂီၢ်လီၤ. ဒီးတဆူညါန့ၣ် 1 ကရံၣ်သူး အဆၢဒိၣ် 15, 1 ကရံၣ်သူး အဆၢဒိၣ် 15 ဒီးအဆၢဖိ 31, အဆၢဖိ 31. ယအုၣ်ယသးလၢယတၢ်သးခု လၢသုဃိလၢယအိၣ်ဒီးယၤ လၢပကစၢ်ယ့ၣ်ၡူးခရံာ်အပူၤန့ၣ်, ယသံမုၢ်နံၤမုၢ်နၤဒဲးလီၤ. အဝဲစီၤပီလူးတဲဝဲဒၣ် လၢပကမၤနၢၤဟီၣ်ခိၣ်အဂီၢ်န့ၣ်, အဝဲအတၢ်စူၢ်တၢ်နာ်ဘၣ်နီၤ, အဝဲတၢ်ပာ်လီၤသးန့ၣ်လၢ တဲဝဲဒၣ် တၢ်သံဃုာ်ဒီးခရံာ်လံ. စီၤပီလူးအလီၢ်လံၤတဂၤသံလံ. တဲပှၤမူခဲန့ၣ်တမ့ၢ်ယၤလၢၤဘၣ် ဝဲတဲဒၣ်, ယၤတဒိၣ်စိလၢၤဘၣ်. ခရံာ်မူလၢယပူၤ, ခရံာ်လၢအဲၣ်ယၤ, ကစၢ်ယွၤအဖိခွါလၢအဲၣ်ယၤ, စိကမီၤမူလၢယပူၤန့ၣ် ယမ့ၢ်ပှၤမၤနၢၤတၢ်တဂၤလီၤ. တၢ်မၤနၢၤဟီၣ်ခိၣ်လီၤ. 1 ကရံၣ်သူး 15:31 တဲဘၣ်ပှၤလၢ တၢ်သံကိးမုၢ်နံၤဒီး I die daily ကဲဒၣ်, ပဘၣ်သံကိးမုၢ်နံၤဒီး ပသံတဘျီတဝံၤဒံးဘၣ်. စီၤပီလူးတဲတၢ်ဘၣ်သံကိးမုၢ်နံၤဒဲးလီၤ. I die daily လၢတၢ်ဒဲးဘးတကပၤဘၣ်, တၢ်ဒဲးဘးအဃံးအမူးဒီး ပကဘၣ်သံ ပကဘၣ်ပာ်လီၤသး ပသံကိးမုၢ်နံၤဒဲးလီၤ. ပှၤလၢအသံတဂၤန့ၣ် လဲၤထိၣ်ဂ့ၤလီၤဒီးအဝဲ တပၢၢ်လီၤဘၣ်. ပှၤလၢအသံတဂၤန့ၣ် ထူဆံသနာ်က့ တဘၣ်တၢ်နီတမံၤဘၣ်. ပှၤလၢအသံတဂၤန့ၣ် တၢ်သးစဲဘူးဒီးဟီၣ်ခိၣ်တအိၣ်လၢၤဘၣ်. ဖုသရၣ်ဒိၣ်မူလၢာ် တဲတၢ်လဲၤလၢအမဲရကၤ, တၢ်လၢထီၣ်လၢတၢ်ဖးထီတဖျၢၣ်မ့ၢ်ကအိၣ် ကထၢ 30 40 အကဒီးဘၣ်. တၢ်ကွၢ်လီၤတၢ်လၢ သိလ့ၣ်အကျဲခိၣ်န့ၣ် သိလ့ၣ်ဖိသ့ၣ်တဖၣ်လဲၤတၢ်ဒ်သိးတၢၢ်ဖိသ့ၣ်တဖၣ်လီၤ, လၢတၢၢ်, တၢၢ်ဖိသ့ၣ်တဖၣ်န့ၣ် ဆံးဆံးဖိလီၤ. အဝဲဒ်နဘူးထီၣ်ဒီးကစၢ်ယွၤန့ၣ် အဝဲတဲဒ်နဘူးဒီးဘူးထီၣ်ဒီးမူခိၣ်ဘီမုၢ်ကစၢ်ယွၤန့ၣ် ဟီၣ်ခိၣ်န့ၣ်ကတၢၢ်ဆံးဆံးဖိလီၤ. တၢ်ထူးတၢ်တီၤလၢဟီၣ်ခိၣ်လၢသိလ့ၣ် သိလ့ၣ်လၢအပှ့ၤဒိၣ်သ့ၣ်တဖၣ်န့ၣ် ကဲထီၣ်က့ၤတၢၢ်ဖိသ့ၣ်တဖၣ်လီၤ. အဝဲန့ၣ်မ့ၢ် ပှၤလၢအမၤနၢၤဟီၣ်ခိၣ်သ့ၣ်တဖၣ် အတၢ်ကဘၣ်စဲဘူးဒီးတၢ်လၢထးဘၣ်နီၤ, လၢဟီၣ်ခိၣ်တဂၤန့ၣ် တစိၤတလီၢ်လီၤ. ပမ့ၢ်ဒၣ်ပှၤလဲၤတၢ်ဖိပှၤတမှံၤသ့ၣ်တဖၣ်န့ၣ်လီၤ. တၢ်စံးဆၢတခါ ဖဲပစံးဟီၣ်ခိၣ်န့ၣ် မ့ၢ်ဟီၣ်ခိၣ်အတၢ်လၤတၢ်ကပီၤ, ဟီၣ်ခိၣ်အတၢ်ထူးတၢ်တီၤ, ဟီၣ်ခိၣ်အတၢ်စိတၢ်ကမီၤ, ပမုၣ်ကီၤလံၢ်, ပတၢ်ဖးဖီအစိကမီၤသ့ၣ်တဖၣ်, ပဖံးပညၣ်အတၢ်သးကွံ, ပမဲာ်ချံအတၢ်သးကွံ, ဒီးတၢ်အဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤသ့ၣ်တဖၣ်န့ၣ်လီၤ. ပဝဲဟီၣ်ခိၣ်, အဃိန့ၣ် လံာ်စီဆှံသိၣ်လိပှၤလၢပတဘၣ်အဲၣ်ဟီၣ်ခိၣ်ဘၣ်, ပှၤလၢအဲၣ်ဟီၣ်ခိၣ်သ့ၣ်တဖၣ်န့ၣ် ယွၤအတၢ်အဲၣ်တအိၣ်လၢအပူၤဘၣ်, ယွၤအစိကမီၤတအိၣ်လၢအပူၤဘၣ်. အဝဲပမ့ၢ်ယွၤအဖိမုၣ်ဖိခွါသ့ၣ်တဖၣ် ပကဘၣ်အိၣ်မူလီၤဆီဒီးပှၤအံၤတဃၣ်ဖိသ့ၣ်တဖၣ်လီၤ. ပဝဲသ့ၣ်တဖၣ် ပမ့ၢ်ပှၤမူခိၣ်ဘီမုၢ်သ့ၣ်တဖၣ်လီၤ. ပတမ့ၢ်ဟီၣ်ခိၣ်ဝဲအံၤ အဘီဖိမုၢ်ဖိဘၣ်, အ citizen ဘၣ်. ပဝဲပ citizen န့ၣ် ပဝဲပ citizenship န့ၣ် အိၣ်လၢမူခိၣ်ဘီမုၢ်လီၤ. အဃိသတးဒီး မုၣ်ကီၤလံၢ်ဒီးအစိကမီၤ တၢ်ဖးဖီအစိကမီၤ ပဖံးပညၣ်တၢ်သးကွံဒၣ်န့ၣ် ပကဘၣ်မၤသံအီၤကိးမုၢ်နံၤလီၤ. ပမဲာ်ချံအတၢ်သးကွံသ့ၣ်တဖၣ် ဟီၣ်ခိၣ်တၢ်ထူးတၢ်တီၤသ့ၣ်တဖၣ်န့ၣ် တၢ်လၢန့ၣ်တမ့ၢ်ပတၢ်, ဟီၣ်ခိၣ်လၢမဲာ်တၢ်တစိၤတလီၢ်လီၤ. အဃိသတးဒီး ပှၤလၢသူၣ်မံသးမုာ်လၢတၢ်လၢအိၣ်ဒီးအီၤသ့ၣ်တဖၣ်န့ၣ် ဘၣ်လီၤ. ယဲယဆိကမိၣ် ယတၢ်ကူတၢ်ကၤဖိမ့ၢ်အိၣ် ယကကူယကကၤ လၢပှၤမဲာ်ညါဘံၣ်ဘံၣ်ဘၢဘၢ, တၢ်အီၣ်တၢ်အီမ့ၢ်အိၣ် လၢဂီၤခီဟါခီမ့ၢ်အိၣ်ဒီးဘၣ်အီၤလီၤ. မ့ၢ်အိၣ်ဆူၣ်ချ့ ယကစၢ်ယွၤမၢဝဲအသိး မ့ၢ်အိၣ်ဆူၣ်ချ့ထဲန့ၣ်ဘၣ်အီၤ, တၢ်ဂၤသးမၤမနုၤ တၢ်ဂၤလၢန့ၣ်န့ၣ် က့ၤစိာ်မးတန့ၢ်, ယထံၣ်ဘၣ်ပှၤထူးပှၤတီၤတဘျုးဂၤ က့ၤစိာ်မနုၤမးတန့ၢ်ဘၣ်. ဘၣ်ဆၣ်ပှၤထူးပှၤတီၤ ယထံၣ်သကိးလၢယရ့အီၤတဂၤန့ၣ် မ့ၢ်လၢပဒိၣ် Joshua န့ၣ်, Joshua န့ၣ် ပှၤဝဲန့ၣ် အတၢ်ထူးတၢ်တီၤအါမး ဘၣ်ဆၣ်မၤဘူၣ်ဝဲအါမးလီၤဘၣ်န့ၣ်, အဝဲဘှီလီၤန့ၢ်သရိာ်သ့ၣ်တဖၣ် ဘှီဆှၢဘၣ်ဝဲလံာ်စီဆှံကၠိသ့ၣ်တဖၣ်အါမးဘၣ်န့ၣ်, အဝဲတၢ်ထူးတၢ်တီၤလၢန့ၣ် တသူဝဲထဲလၢအဂီၢ်ဘၣ်နီၤ. ပှၤဒ်န့ၣ်စ့ၢ်ဒီး အိၣ်ဝဲစ့ၢ်ကီးန့ၣ်လီၤ. အဝဲဆှၢဆိဝဲဆူမူခိၣ်ဘီမုၢ်လီၤ မၤတဲန့ၣ် တၢ်မၢဖိစီၤယိၤဟၣ်တဲဘၣ်ပှၤလၢ ပတဘၣ်အဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤသ့ၣ်တဖၣ်ဘၣ်. ပကဖးဒိကနၣ်သကိး 1 ယိၤဟၣ် 2 အဆၢဖိ 15 တုၤလၢ 17. လံာ် 1 ယိၤဟၣ် အဆၢဒိၣ် 2, လံာ် 1 ယိၤဟၣ် အဆၢဒိၣ် 2 အဆၢဖိ 15 ဒီးတုၤလၢ 17, 15, 17. အဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤတဂ့ၤ. ပှၤမ့ၢ်အဲၣ်ဟီၣ်ခိၣ်တဂၤဂၤဒီး ပၢ်အတၢ်အဲၣ်တအိၣ်ဘၣ်လၢအပူၤဘၣ်. အဂ့ၢ်ဒ်အံၤ, ကယဲၢ်တၢ်အိၣ်လၢဟီၣ်ခိၣ်ချၢ, ပဖံးပညၣ်အသးကွံတၢ်, ဒီးပမဲာ်အတၢ်သးကွံ, ဒီးအအံးတဃာ်အသးကဖၢလၢလၢန့ၣ်, အသးကဖၢလၢန့ၣ်, တဘၣ်ဃးဘၣ်ဒီးပၢ်ဘၣ်, မ့ၢ်ဘၣ်ဃးဒီးဟီၣ်ခိၣ်လီၤ. 17, ဒီးဟီၣ်ခိၣ်, ဒီးဟီၣ်ခိၣ်အတၢ်သးကွံန့ၣ် ဒ်ကွံာ်ဝဲ. မ့မ့ၢ်ပှၤမၤဖဲယွၤအသးန့ၣ် ကအိၣ်ကဆိးလီၤထူလီၤယိာ်လီၤ. မ့ၢ်, ပမ့ၢ်ထိၣ်သတြီၤမူခိၣ်ဘီမုၢ် အတၢ်မုာ်တၢ်ပၢၤဒီးဟီၣ်ခိၣ်ဝဲ တၢ်ထူးတၢ်တီၤသ့ၣ်တဖၣ် တၢ်လၤတၢ်ကပီၤသ့ၣ်တဖၣ် တၢ်စိတၢ်ကမီၤသ့ၣ်တဖၣ်ဒီး အဝဲန့ၣ်ထံလံသိလီၤ, တဲနီၤ. အဃိသတးဒီး လံာ်စီဆှံတဲဝဲ တဘၣ်အဲၣ်ဟီၣ်ခိၣ်ဒီးတၢ်လၢအပူၤတဂ့ၤ, ပဖံးပညၣ်အတၢ်သးကွံ ပမဲာ်သံတၢ်တူၢ်လိာ်သးကွံ မနုၤမနုၤသ့ၣ်တဖၣ်န့ၣ် အဒၣ်မ့ၢ်အတၢ်တစိၢ်တလီၢ်လီၤ. ပှၤလၢအဲၣ်ဟီၣ်ခိၣ်န့ၣ် ကစၢ်ယွၤအစိကမီၤတအိၣ်လၢအပူၤဘၣ်. ပှၤလၢအဲၣ်ဟီၣ်ခိၣ်န့ၣ် ပှၤလၢအဲၣ်ဟီၣ်ခိၣ်သ့ၣ်တဖၣ်န့ၣ် ကစၢ်ယွၤအတၢ်အဲၣ်တၢ်ကွံတအိၣ်လၢအပူၤဘၣ်. ကစၢ်ယွၤအတၢ်အဲၣ်တၢ်ကွံမ့ၢ်တအိၣ်လၢနပူၤ နမၤတၢ်သးခုကစီၣ် နမၤယွၤတၢ်ဖံးတၢ်မၤတန့ၢ်ဘၣ်. တၢ်စိတၢ်ကမီၤမ့ၢ်တအိၣ် နမၤနမုၢ်ကီၢ်လံၤ မ့ၢ်တသ့ နဟးဂီၤလီၤ. မ့မ့ၢ်ပှၤလၢအမၤနၢၤတၢ်သ့ၣ်တဖၣ်အံၤန့ၣ် ပှၤလၢအမၤနၢၤဟီၣ်ခိၣ်ဘၣ်နီၤ, ပှၤလၢအမၤနၢၤလီၤက့ၤအသးသ့ၣ်တဖၣ်န့ၣ် ကဒိးန့ၢ်ဘၣ်ခိၣ်ဖးဒ်အဖီလာ်အသိးန့ၣ်လီၤ. ကဲလံာ်စီဆှံအိၣ်ဝဲဒၣ်ဖဲသ့ၣ်တဖၣ်န့ၣ် ပကဖးတဘီဘၣ်တဘီန့ၣ်လီၤ. လီၣ်ဖျါအဆၢဒိၣ် 2 အဆၢဖိ 7, လီၣ်ဖျါအဆၢဒိၣ် 2 အဆၢဖိ 7, ပှၤအိၣ်ဒီးအနၢ် မ်နၢ်ဟူတၢ်လၢသးန့ၣ် စံးဘၣ်တၢ်အိၣ်ဖှိၣ်တဖၣ်တက့ၢ်. ပှၤလၢအမၤနၢၤတၢ်န့ၣ် ယကဟ့ၣ်အီၤလၢ ယကဟ့ၣ်အီၤအီၤလၢသ့ၣ်မူ အိၣ်ဝဲလၢယွၤအပၢ်ရဒံစူၣ်အသးကံၢ်ပူၤလီၤ. မ့ၢ်ပှၤလၢအမၤနၢၤတၢ်သ့ၣ်တဖၣ်န့ၣ် တဲဒၣ် ကစၢ်တဲသးကဟ့ၣ်အီၤလၢ သ့ၣ်တၢ်မူ Tree of Life လၢပၢ်ရဒံစူၣ်ဝဲဒၣ်. သ့ၣ်ဝဲန့ၣ်ကသးထီၣ်ဝဲဒၣ်တလါန့ၣ်တကလုာ်, တလါန့ၣ်တကလုာ်. သ့ၣ်ဝဲန့ၣ်ကအိၣ်အထူၣ်တဖၣ်အထူၣ်လၢစိန့ၣ် ကအိၣ်အါမးလီၤ. တၢ်သ့ၣ်ဂၤလၢကအိၣ်လီၤဘၣ်နီၤ, ပကအီၣ်ဘၣ်သ့ၣ်သၣ်သ့ၣ်တဖၣ်အံၤတလါ ဝဲဒၣ် ကအိၣ်လၢ ပကအီၣ်ဘၣ်သ့ၣ်တၢ်မူတခါအံၤဘၣ်နီၤ, ပှၤလၢအမၤနၢၤတၢ်သ့ၣ်တဖၣ်. လီၣ်ဖျါ 21 အဆၢဖိ 11, ပှၤအိၣ်ဒီးအနၢ် မ်နၢ်ဟူတၢ်လၢသးန့ၣ် စံးဘၣ်တၢ်အိၣ်ဖှိၣ်တဖၣ်တက့ၢ်. ပှၤလၢအမၤနၢၤတၢ်န့ၣ် တၢ်သံပှဲၤထီၣ်ခံစုတစု တမၤအၢဘၣ်အီၤဘၣ်. မ့ၢ် အနမ သရၣ်မုၣ်တၢ်ဟဲသိၣ်လိတၢ်တဲဝဲဒၣ်, ကဲဖဲန့ၣ်ပှၤ ထောင်ထွက် အိၣ်ဝဲ ထောင်ထွက်, ထောင်ထွက် စံးဒၣ်ပှၤလၢဟဲဟးလီၤလၢ ထောင် အိၣ်နီၤ အိၣ်ဝဲဂၤလဲၣ်, ပှၤတနါစိၤ အိၣ်ကဲၣ်ဆိး ပှၤလၢလီၤဘၣ်ဃိာ်ပူၤန့ၣ် တသ့အါအီၤနီၤ, ဘၣ်ဆၣ်ပှၤတဂၤတဲတဟးလီၤလၢဃိာ်ပူၤအီၤလီၤ. ထောင်ထွက် စံးဒၣ်န့ၣ် အဝဲအဲၣ်ဒိးတဲဝဲဒၣ်န့ၣ် နားထောင်တယ်, ဒါပေမဲ့ ဟိုဘက်မှာ ထွက်သွားတယ်, ဒီနားတစ်ဖက်ကတော့ နားထောင်တယ်, ဟိုဘက်တစ်ဖက်က ထွက်သွားတယ်. တစဲဘူးလၢအသးကံၢ်လဲပူၤနီၤ ထောင်ထွက်လီၤ, နားထောင်ပြီးတော့ ထွက်သွားတယ်. အဃိန့ၣ် ကစၢ်ခရံာ်တဲဒၣ် ပှၤလၢအနၢ်အိၣ်န့ၣ် မ်အနၢ်ဟူတၢ်, ပှၤလၢအမၤနၢၤတၢ်သ့ၣ်တဖၣ်န့ၣ် တလဲၤကွၢ်ဆၢၣ်မဲာ်ဘၣ်တၢ်သံခံဘျီတဘျီလၢၤဘၣ်. တၢ်သံတၢတဘျီဒီး ပကဘၣ်ကွၢ်ဆၢၣ်မဲာ်ကိးဂၤဒဲးဘၣ်နီၤ, ခံဘျီတဘျီဒီး တၢ်သံဝဲတခါမ့ၢ်တၢ်လီၤဖးဒီးယွၤလီၤထူလီၤယိာ်လၢလရာ်ပူၤလီၤ. ကမၤနၢၤတၢ်ဝဲန့ၣ်လီၤ. ကမၤန့ၢ်တၢ်ဝဲန့ၣ်လီၤ. လီၣ်ဖျါ 2 အဆၢဖိ 17 အဆၢဖိ 17, ပှၤအိၣ်ဒီးအနၢ် မ်အနၢ်ဟူတၢ်လၢသးန့ၣ် စံးဘၣ်တၢ်အိၣ်ဖှိၣ်တဖၣ်တက့ၢ်. ပှၤလၢအမၤနၢၤတၢ်န့ၣ် ယကဟ့ၣ်အီၤလၢမၤနၤခူသူၣ်, ဒီးယကဟ့ၣ်အီၤလၢလၢၢ်ဝါတဖျၢၣ်, ဒီးအမံၤကွဲးအသး, အမံၤသီကွဲးအသးလၢလၢၢ်လိၤ လၢပှၤတသ့ၣ်ညါဘၣ်နီတဂၤဘၣ်, သ့ၣ်ညါထဲပှၤလၢအဒိးန့ၢ်အီၤတဂၤဧိၤလီၤ. မ့ၢ်မ့ၢ်မ့ၢ်, အဝဲန့ၣ်န့ၣ် ကစၢ်ယွၤကဟ့ၣ်ပှၤလၢအမၤနၢၤတၢ်သ့ၣ်တဖၣ်န့ၣ် လၢလၢၢ်ဝါ, လၢကဘၣ်တၢ်ကွဲးလီၤအမံၤဖဲန့ၣ် ပှၤအဂၤတသ့ၣ်ညါဘၣ်, အဝဲသ့ၣ်ညါဝဲပှၤတဂၤလီၤ လၢကဲဒၣ်. ဒီးတကးဒံးဘၣ်ပှၤန့ၣ် ပှၤလၢအနၢ်အိၣ်ဒီး နၢ်ဟူတၢ်သ့ၣ်တဖၣ်န့ၣ် ကအီၣ်ဘၣ်ကိၣ်မၤနၤခူသူၣ်ကဲဒၣ်. လၢမူခိၣ်ဘီမုၢ်န့ၣ် ပကအီၣ်ဘၣ်ဒ်ကိၣ်မၤနၤဒံး, ကိၣ်မၤနၤလၢဟဲလီၤတဲာ်လၢတဲကၤဒယး, လၢ desert မ့ၢ်မုၢ်ခိၣ်သ့ၣ်တဖၣ်န့ၣ် ပှၤအံၣ်စရ့လးဖိလၢအီၣ်လဲၤထၢအီၣ်ဝဲ, တနံၤဂီၢ်တနံၤဂီၢ်ဘၣ်နီၤ. ခဲဂၤန့ၣ် ပကစၢ်အီၣ်ဘၣ်ကိၣ်မၤနၤ လၢ ဘၣ်တၢ်ကတဲာ်ကတီၤန့ၢ်ဝဲလၢကစၢ်ယွၤနီၤ, ပကအီၣ်ဘၣ်သ့ၣ်သၣ်သ့ၣ်တဖၣ်, ဒီးပကအီၣ်ဘၣ်ထီညၣ်နွါညၣ်လၢတဲတဘၣ်ဝဲတခါဒ် လံာ်စီဆှံတပာ်ဖျါဝဲနီၤ, သိညၣ်မဲာ်တဲးလဲးညၣ်လၢကဲတဘၣ်ဘၣ်နီၤ. မ့မ့ၢ်လၢ သ့ၣ်တၢ်မူဒ်ပကအီၣ်ဘၣ်လီၤတံၢ်လီၤ. ကိးမၤနၤသနာ်က့န့ၣ် ပှၤလၢမၤနၢၤသးကအီၣ်ဘၣ် တဲဒၣ်အံၤ. ဆၢဖိ 26, လံာ်လီၣ်ဖျါ 2 ဆၢဖိ 26. ဆၢဖိ 26, ပှၤလၢအမၤနၢၤတၢ်, ဒီးဟံးဃာ်ယတၢ်မၤတုၤအကတၢၢ်န့ၣ်, ယကဟ့ၣ်အီၤလၢအစိကမီၤလၢပှၤကလုာ်တဖၣ်အဖီခိၣ်. မ့ၢ်ပှၤလၢအမၤနၢၤတၢ် ပှၤလၢမၤကစၢ်ယွၤတၢ်ဖံးတၢ်မၤတုၤလၢအကတၢၢ်တစု, ပှၤတနီၤနီၤတပံၤတဝးဒီးဟးလီၤလီၤ. ဘၣ်ဆၣ်မ့ၢ်တၢ်ကီတၢ်ခဲ လါလဲစၢၤအါဒိၣ်မးလီၤ. ကီတၢ်ခဲအါမးလီၤ. ဟးထီၣ်ဒီးလဲၤဆူထံအါကီၢ်အါ, လဲၤမၤတၢ်, ပှၤကၠိဖိလၢဖျိလီၤလံာ်စီဆှံကၠိလၢစံးတွ့ၤသ့ၣ်တဖၣ်, လၢဝဲပကၠိခဲသနာ်က့ဒီးအိၣ်အီၤလီၤ. ပှၤကၠိဖိလၢအိၣ်လၢလံာ်စီဆှံကၠိသ့ၣ်တဖၣ်န့ၣ်, တနီၤနီၤလဲၤဖံးတၢ်မၤတၢ်, ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအါ, အဃိသတးဒီးအဝဲသ့ၣ်မုၢ်န့ၣ်ဟးလီၤလီၤ. လဲၤမၤတၢ်လၢထံအါကီၢ်အါ, ပှၤလၢတမၤတၢ်တုၤလၢအကတၢၢ်သ့ၣ်တဖၣ် တမ့ၢ်ကမၤန့ၢ်ခိၣ်ဖးဝဲအီၤနီၤ, မ့ၢ်ပှၤလၢမၤတၢ်တုၤလၢအကတၢၢ်သ့ၣ်တဖၣ်ဒီး ကန့ၢ်ဘၣ်ခိၣ်ဖးဝဲ ကပၢတၢ်ဆှၢတၢ်ဘၣ်နီၤ, ကစၢ်ကဟ့ၣ်အတၢ်လီၢ်တၢ်လၤလီၤ. လီၣ်ဖျါ 3 ဆၢဖိ 5 အီၤ လီၣ်ဖျါအဆၢဒိၣ် 3 အဆၢဖိ 5, ပှၤလၢအမၤနၢၤတၢ်န့ၣ် ကကူးကသိးဝဲဒီးတၢ်ဝါ, ဒီးယတတြူာ်ကွံာ်ဘၣ်အမံၤလၢလံာ်မူအပူၤလ့ၤတက့ၢ်ဘၣ်, ဒီးယကအၢၣ်လီၤအီလီၤအမံၤလၢယပၢ်အမဲာ်ညါ, ဒီးကလုၢ်တဖၣ်အမဲာ်ညါလီၤ. မ့ၢ်ပှၤတဂၤဒ်ပှၤလၢအမၤနၢၤအီၤတဂၤဒီး ကစၢ်တတြူာ်ကွံာ်အမံၤလၢလံာ်မူပူၤဘၣ်. ကစၢ်ယွၤကအၢၣ်လီၤအီလီၤပှၤလၢအပၢ်အမဲာ်ညါ, ခဲန့ၣ်လၢ ကစၢ်ယွၤပၢ်ကစၢ်ယွၤအမဲာ်ညါန့ၣ် ကစၢ်ခရံာ်မ့ၢ်အၢၣ်လီၤအီလီၤပှၤဒီးလီၤတံၢ်လံ, ပမံၤလၢလံာ်မူတဘၣ်တၢ်တြူာ်ကွံာ်အီၤလၢၤဘၣ်. ဆၢဖိ 12. အဆၢဖိ 12, ပှၤလၢအမၤနၢၤတၢ်န့ၣ် ယကမၤအီၤလၢဟံၣ်ထူၣ်လၢယကစၢ်အတၢ်လုၢ်ဟံၣ်ပူၤ, ဒီးတဟးထီၣ်လၢၤဘၣ်ဆူခိဘၣ်, ဒီးယကကွဲးယကစၢ်အမံၤ, ဒီးယကစၢ်အဝ့ၢ်ယရူၤၡလ့ၣ်အသီ, လၢဟဲလီၤလၢမူခိၣ်လၢယကစၢ်အအိၣ်အမံၤ, ဒီးယမံသီဒၣ်ယဲလၢအလိၤန့ၣ်လီၤ. မ့ၢ် ကစၢ်ယွၤအဟံၣ်ထူၣ်, တၢ်လုၢ်ဟံၣ်အဟံၣ်ထူၣ်, ယလဲၤလၢတၢ်အိၣ်ဖှိၣ်တဖုန့ၣ် ယကွၢ်တၢ်အိၣ်ဖှိၣ်ဖိလၢအဟံၣ်အဃီ, ပှၤထဲတနံၣ်ဖိတၢ်ဖိသ့ၣ်ဖိတၢ်ဖိလီၤဘၣ်နီၤ, လၢတၢၢ်ဒၣ်ပှၤဘီထီ ယတထံၣ်ကစီၣ်ဘၣ်. ဘၣ်ဆၣ်ဘီလီၤအသရိာ်တဖျၢၣ်န့ၣ် အထူၣ်သ့ၣ်တဖၣ်န့ၣ် အိၣ်လီၤဘီလီၤမုၢ်နီၤ, သရိာ်တဖျၢၣ်လီၤဘီလီၤမုၢ်ကပြုၢ်ကပြီၤ, ဒီးအထူၣ်သ့ၣ်တဖၣ်ဂ့ၤဒိၣ်မးလီၤ. ပှၤလၢအမၤနၢၤတၢ်သ့ၣ်တဖၣ်န့ၣ် ကကဲထီၣ်ဝဲဒၣ်ဟံၣ်ထူၣ်သ့ၣ်တဖၣ်အံၤ, ကအိၣ်လၢယွၤအဂၢၤပူၤ ကအိၣ်လၢကစၢ်ယွၤအတၢ်လုၢ်ဟံၣ်အပူၤဝဲန့ၣ်န့ၣ် ပထံၣ်ဘၣ်လၢလီၤဘီလီၤမုၢ်လီၤ. တဟးထီၣ်လၢတၢ်ချၢလၢၤဘၣ်, တဟးဂူာ်ဟးဂီၤလၢၤဘၣ်. ဆၢဖိ 21, လံာ်လီၣ်ဖျါ 3 ဆၢဖိ 21. အဆၢဖိ 21, ပှၤလၢအမၤနၢၤတၢ်န့ၣ် ယကဒုးဆ့ၣ်နီၤအီၤလၢယၤလၢယလီၢ်ပစိာ်အဖီခိၣ်, ဒ်ယမၤနၢၤတၢ်ဒီးယဆ့ၣ်နီၤဒီးယပၢ်လၢလီၢ်ပစိာ်အဖီခိၣ်အသိးန့ၣ်လီၤ. မ့ၢ် ပှၤလၢအမၤနၢၤတၢ်ဝဲန့ၣ် ကစၢ်ယွၤကဟ့ၣ်လၤမၤလၤကပီၤ, ကဆ့ၣ်နီၤဘၣ်လၢ နမ့ၢ်ကစၢ်ယ့ၣ်ၡူးခရံာ်ကပိာ်ကပၤဘၣ်နီၤ ဖဲန့ၣ်လီၤ. လၢဒ်ကစၢ်ခရံာ်ဒ်ယမၤနၢၤတၢ်ဒီးယဆ့ၣ်နီၤဘၣ်လၢယပၢ်အကပၤအသိးန့ၣ်, သုဝဲစ့ၢ်ကီးသုမ့ၢ်မၤနၢၤတၢ်န့ၣ် သုကဆ့ၣ်နီၤဘၣ်လၢယကပၤ, တၢ်ဝဲတၢ်လီၢ်တၢ်လၤဖးဒိၣ်တခါနီၤ, ပတၢ်အိၣ်မူပတမၤနၢၤတၢ်ကိးဘျီဒဲးဘၣ်. သနာ်က့န့ၣ်ဒီး ပကဘၣ်မ့ၢ်ပှၤလၢအမၤနၢၤတၢ်အိၣ်နီၤ, မၤနၢၤဟီၣ်ခိၣ် မၤနၢၤလီၤက့ၤပသူၣ်ပသး, မၤနၢၤလီၤက့ၤပတၢ်အၢတၢ်သီသ့ၣ်တဖၣ် မုၣ်ကီၤလံၢ်စိကမီၤသ့ၣ်တဖၣ်, ပမၤနၢၤတၢ်ဒ် ပကဒိးန့ၢ်ဘၣ်တၢ်လီၢ်တၢ်လၤဝဲလီၤ. လီၣ်ဖျါ 21 ဆၢဖိ 7. လီၣ်ဖျါအဆၢဒိၣ် 21 ဒီးအဆၢဖိ 7, ပှၤလၢအမၤနၢၤတၢ်န့ၣ် ကန့ၢ်ဘၣ်သါတၢ်တဖၣ်အံၤ, ဒီးယကမ့ၢ်အကစၢ်, ဒီးအဝဲဒၣ်ကမ့ၢ်ယဖိခွါလီၤ. အဝဲဒၣ်ဆိၣ်ဂ့ၤဝဲဘၣ်နီၤ, ပာ်ဖှိၣ်က့ၤဝဲပှၤလၢအမၤနၢၤတၢ်သ့ၣ်တဖၣ်ဒီး ကမၤန့ၢ်ဘၣ်တၢ်လၢထးသ့ၣ်တဖၣ်, အဝဲကကဲထီၣ်ယွၤအဖိ, ဒီးကစၢ်ကကဲထီၣ်အဝဲအပၢ်န့ၣ်လီၤ. ကဲ, အဆၢကတီၢ်တခါန့ၣ် မ့ၢ်ဒၣ် လံာ်စီဆှံအဆၢတဆၢလီၤ. သ့ၣ်ညါလၢ ဖိဒိၣ် မူချ့ကဖးန့ၢ်ဘၣ်နီၤ, မ့ၢ်တဆံတခါမ့ၢ် အိၣ်ဖဲလဲၣ်, မၤသးကနံၣ်ဒီပုၢ်သ့ၣ်ဝဲၢ်သ့ၣ်ဧၢ, နမၤထီတစဲးသရၣ်ဒိၣ်, ဘၣ်လဲၤဆူညါတကွဲး, မ့ၢ်မ့ၢ် ပဘၣ်ဖး 1 ကရံၣ်သူးနီၤ, မ့ၢ်မ့ၢ် 1 ကရံၣ်သူးအဆၢဒိၣ် 15 ဒီးအဆၢဖိ 58 အကတၢၢ်လီၤ. အဝဲကွဲးဂၤသးနီၤ, မၤသးဒ်န့ၣ်ဒီပုၢ်သ့ၣ်ဝဲၢ်သ့ၣ် လၢယအဲၣ်အီၤသ့ၣ်ဧၢ, မ့ၢ်သုသ့ၣ်ညါလၢသုမၤတၢ်လၢကစၢ်အပူၤန့ၣ် တမ့ၢ်ဘၣ်တၢ်ကလီဘၣ်သတးဒီး, မ်သုအိၣ်စံာ်အိၣ်ကျၢၤ, မ်သုအိၣ်စံာ်အိၣ်ကျၢၤ, အိၣ်ဂၢၢ်အိၣ်ခၢၣ်, ဒီးမၤတၢ်အါအါဂီၢ်ဂီၢ်လၢကစၢ်အတၢ်မၤတထံၣ်ဃီတက့ၢ်. 1 ကရံၣ်သူး အဆၢဒိၣ် 15 အဆၢဖိ 58. တၢ်ဘျုးလီၤ. မ်သရၣ်မုၣ်တဂၤ အဝဲသံကွၢ်ယၤ သရၣ်ဧၢ, လၢနတၢ်ဖံးတၢ်မၤလၢယွၤအဘီအမုၢ်တၢ်ဖံးတၢ်မၤ, တၢ်လၢနဘၣ်ကွၢ်ဆၢၣ်မဲာ်အဒိၣ်ကတၢၢ်အကီကတၢၢ် တၢ်မနုၤလဲၣ်. နတၢ်ကီတၢ်ခဲအဒိၣ်ကတၢၢ်တၢ်မနုၤလဲၣ်. ယတဲဆၢအီၤ သရၣ်မုၣ်ဧၢ, ယဆိကမိၣ်ကမ့ၢ်ဒၣ်ယနီၢ်ကစၢ်ဒၣ်ယဲလီၤ. ယမ့ၢ်မၤနၢၤက့ၤယသးဝဲန့ၣ်, အဝဲန့ၣ်ယကမ့ၢ်ပှၤဒီးမၤနၢၤတၢ်ဒီး လၢတၢ်ကီတၢ်ခဲလၢတၢ်ချၢသ့ၣ်တဖၣ်ဒီး ကစၢ်ယွၤမၤစၢၤပှၤဒီးပမၤနၢၤသ့လီၤ. မ့မ့ၢ်လၢတၢ်အိၣ်လၢပပူၤတခါသနာ်က့န့ၣ်ဒီး မ့မ့ၢ်လၢကစၢ်မၤစၢၤဝဲပရှုံးလီၤ. ယၤတဂၤအံၤတၢ်ပာ်သူၣ်ပာ်သး, ယၤတဂၤအံၤတၢ်ပာ်ထီၣ်ထီသး, ယၤတဂၤအံၤတၢ်သးလၢကလုာ်ကလိၤ, ယသးလၢ ပှဲၤဒီးတၢ်ဒဲးဘးတခါန့ၣ် ယမ့ၢ်မၤနၢၤအီၤဒီး ယကမ့ၢ်ပှၤမၤနၢၤတၢ်သပှၢ်ကတၢၢ်လီၤ. ယတဲယတၢ်ကီတၢ်ခဲအဒိၣ်ကတၢၢ်မ့ၢ်ယနီၢ်ကစၢ်ဒၣ်ယဲလီၤ. ယမ့ၢ်မၤနၢၤယနီၢ်ကစၢ်ဝဲန့ၣ် ယကဲထီၣ်ပှၤမၤနၢၤတၢ်လီၤ. စီၤပီလူးတဲဒၣ်ဒ်အံၤ, ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, မ့ၢ်သုသ့ၣ်ညါလၢသုမၤတၢ်လၢကစၢ်အပူၤန့ၣ် တမ့ၢ်ဘၣ်တၢ်ကလီကလီဘၣ်. ပှၤတနီၤလၢပမၤတၢ် ပှၤမ့ၢ်တပတြၢၤဘၣ်တၢ်တမၤတၢ်လၢၤနီၤ. ပှၤမ့ၢ်ထံၣ်ဝဲပလီၢ်ပလၤန့ၣ် ပတအဲၣ်ဒိးမၤတၢ်လၢၤဘၣ်. တဘၣ်မ့ၢ်ဒ်န့ၣ်ဘၣ်. ဟ့ၣ်ဂ့ၤတဟ့ၣ်ဂ့ၤ, ပှၤပတြၢၤဂ့ၤတပတြၢၤဂ့ၤ, ပှၤပာ်ပနီၣ်ဝဲမ့ၢ်ဂ့ၤ တပာ်ပနီၣ်ဝဲမ့ၢ်ဂ့ၤန့ၣ် ပကဘၣ်မၤလီၤ. ဘၣ်မနုၤပမၤယွၤအတၢ်ဖံးတၢ်မၤန့ၣ် တမ့ၢ်တၢ်ကလီကလီဘၣ်. အဃိသတးဒီး ပကဘၣ်အိၣ်စံာ်အိၣ်ကျၢၤ, ပှၤတနီၤတအိၣ်စံာ်အိၣ်ကျၢၤနီၤ, စံာ်ကဒံစံာ်ကဒါ, ထံၣ်ဝဲတၢ်ခွဲးတၢ်ယာ်မ့ၢ်အိၣ်န့ၣ် လဲၤဆူန့ၣ်, မ့ၢ်တၢ်ခွဲးတၢ်ယာ်မ့ၢ်အိၣ်လဲၤဆူန့ၣ်, အိၣ်စံာ်တအိၣ်စံာ်အိၣ်ကျၢၤနီၤ. ခဲန့ၣ် တၢ်ဟဲမၤတံာ်တာ်ပတၢ်အိၣ်ဖှိၣ်ဒီးအိၣ်ကလုာ်ကလုာ်လီၤ. ပှၤတနီၤတတီထီၣ်တၢ်အိၣ်ဖှိၣ်ဘၣ်, စံာ်ကဒံစံာ်ကဒါဒ်န့ၣ်မ့ၢ်နီၤ. အဃိစီၤပီလူး အိၣ်စံာ်အိၣ်ကျၢၤ, အိၣ်ဂၢၢ်အိၣ်ခၢၣ်, မၤတၢ်အါအါဂီၢ်ဂီၢ်, ဘၣ်မၤတၢ်လၢကစၢ်အဂီၢ်အါအါဂီၢ်ဂီၢ်လီၤ. ဒီးပကဘၣ်မၤတထံၣ်ဃီဂဲၤဒၣ်, မၤအါဂီၢ်တဘျီတခီၣ်ဝဲတမ့ၢ် ကဘၣ်မ့ၢ်တထံၣ်ဃီလီၤ, ထီဘိလီၤ, တုၤလၢတၢ်လၢတၢ်ပှဲၤတစုလီၤ. တၢ်ဘျုးလီၤ.